ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ခဲအံၤန့ၣ် ယကအဲၣ်ဒိးစံးကတိၤတၢ်တမံၤလၢဘၣ်ဃးလၢတၢ်ဆိၣ်ဂ့ၤသ့ၣ်တဖၣ်လီၤနီၤ. The Beatitudes, Beatitudes, အဝဲန့ၣ်မ့ၢ်တၢ်လၢတၢ်ဆိၣ်ဂ့ၤတမံၤလၢကစၢ်ယ့ၣ်ၡူးကတိၤဝဲန့ၣ်လီၤ. ပကတိၤန့ၢ်ဘၣ်တၢ်ဆိၣ်ဂ့ၤန့ၣ် ညီညီကီၢ်ဖိန့ၣ် သုတဘၣ်လိၣ်ဆိကမိၣ်တဂ့ၤ. တၢ်ဆိၣ်ဂ့ၤညီညီကီၢ်ဖိန့ၣ် သုတန့ၢ်ဘၣ်ဘၣ်, သုတန့ၢ်ဘၣ်ဘၣ်. ဖဲအံၤန့ၣ်တဲဝဲဒၣ်လဲၣ်, Now when he saw the crowd, ဖဲအံၤန့ၣ် ကစၢ်ယ့ၣ်ၡူးထံၣ်ဘၣ် ပှၤဂီၢ်မုၢ်သ့ၣ်တဖၣ်, he went up on a mountainside and sat down. ဒီးအဝဲဟးထီၣ်ဝဲဒၣ်လၢ, ပကတဲမး အဝဲဟးထီၣ်ဝဲဒၣ်လၢကစၢၢ်ဒီခိၣ်, ကစၢၢ်ဒီခိၣ်ဒီး အဝဲန့ၣ် အဝဲ sat down အဝဲဆ့ၣ်နီၤဝဲဖဲန့ၣ်, his disciple came to him. ဒီးပကတဲတမးန့ၣ် ပှၤတၢ်မၢဖိသ့ၣ်တဖၣ် disciple န့ၣ် အပျဲၢ်ဘီၣ်သ့ၣ်တဖၣ်ဟဲ, အပျဲၢ်ဘီၣ်သ့ၣ်တဖၣ်ဟဲဆူအအိၣ်မ့ၢ်နီၤ. တၢ်လၢ disciple န့ၣ် မ့ၢ်ဒၣ်အပျဲၢ်ဘီၣ် ဟဲဆူအအိၣ်, and he began to teach them, saying, အဝဲသ့ၣ်တဖၣ်န့ၣ် ကစၢ်ယ့ၣ်ၡူး အဝဲစးထီၣ်သိၣ်လိအီၤဒီး တဲအဝဲသ့ၣ်, တဲဝဲသ့ၣ်မ့ၢ်နီၤ, တဲဝဲသ့ၣ်. ခဲအံၤန့ၣ် ယကဖးဂ့ၤသု, Blessed are the poor in spirit, blessed are the poor in spirit. အဝဲန့ၣ်ပှၤလၢအဖှီၣ်လၢနီၢ်သးသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. For theirs is the kingdom of heaven. အဝဲန့ၣ်မ့ၢ်တၢ်လၢ အဝဲသ့ၣ်အဂီၢ်န့ၣ် မ့ၢ်ယွၤအဘီအမုၢ်န့ၣ်လီၤ. Blessed are those who mourn. အဝဲန့ၣ်ပှၤလၢအသူၣ်အသးအီၤသ့ၣ်တဖၣ်, for they will be comforted, comforted. အဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်စ့ၢ်ကီးတၢ်သူၣ်မုာ်သးမုာ်လီၤ. Blessed are the meek, for they will inherit the earth. အဝဲန့ၣ် ပထံၣ်ဘၣ်စ့ၢ်ကီး တၢ်လၢ mourn န့ၣ် အကဲဒၣ်လၢဘၣ်ဃးလၢတၢ်သူၣ်ကၢ်သးလီၤ, အဝဲန့ၣ် comforted, တၢ်သူၣ်ကၢ်သးလီၤ, ဒီးပမ့ၢ်တၢ်ကမၤမုာ်ထီၣ်က့ၤအီၤ, comforted န့ၣ် တၢ်ကမၤမုာ်ထီၣ်က့ၤအီၤလီၤ. Blessed are the meek, for they will inherit, inherit the earth. အဝဲန့ၣ်ပထံၣ်ဘၣ်လၢပှၤလၢအသးစူၤတဖၣ် ဘၣ်ဆိၣ်ဂ့ၤဝဲလီၤ. Meek, ပှၤလၢအသးစူၤသ့ၣ်တဖၣ် ဘၣ်ဆိၣ်ဂ့ၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. ထံဧိၤကီၢ်ဧိၤလီၤ. ဖဲအံၤန့ၣ် ပသ့ၣ်ညါလၢ ပကစံးလၢ နီၣ်ဂံၢ် 6 န့ၣ် တဲဝဲဒၣ်န့ၣ် Blessed are those who hungry and thirst for righteousness. ပှၤလၢ ပကတဲနီၢ်မးန့ၣ် အသး, ပှၤလၢအသးဝံၣ်အသး, ပှၤလၢအသးဝံၣ်အသး ဒီးတၢ်သူၣ်အသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤ, righteous န့ၣ် တၢ်တီတၢ်လိၤသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးအဝဲသ့ၣ်အဂ့ၢ်ဒ်အံၤ, အဝဲသ့ၣ်သ့ၣ်တဖၣ်န့ၣ် ကဘျဲၣ်အီဘျဲၣ်အီဝဲလီၤ တဲဒၣ်နီၤ. For they will be filled, ဘျဲၣ်အီဘျဲၣ်အီ လၢပှဲၤကပှဲၤဝဲလီၤ. Blessed are the merciful, merciful န့ၣ် blessed are merciful န့ၣ် တၢ်လၢ merciful န့ၣ် သးကညီၤတၢ်, သးကညီၤတၢ်, ပှၤသးကညီၤတၢ်သ့ၣ်တဖၣ်န့ၣ် ဘၣ်ဆိၣ်ဂ့ၤ, for they will be shown mercy. အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. အဝဲန့ၣ်ပသ့ၣ်ညါနီၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤ. Blessed are the poor in, pure in heart, for they will see God. အဝဲန့ၣ်စံးဝဲလၢပှၤလၢအသးကစီၤ, pure, pure နီၤ, ပှၤလၢအသးကစီၤ pure နီၤ, ပှၤလၢအသးကစီၤနီၤ, ယဖးကလၤဝါကျိာ်န့ၣ်နီၤ, အဝဲန့ၣ်ပသ့ၣ်ညါလၢ တဘၣ်ဂီၤဖီဒံးအါဘၣ်နီၤ. ဖဲန့ၣ်န့ၣ် အဝဲသ့ၣ်သ့ၣ်တဖၣ်န့ၣ် ကထံၣ်ဘၣ်ကစၢ်ယွၤ, ပှၤလၢအသးကဆှီသ့ၣ်တဖၣ်န့ၣ်လီၤ. ပှၤလၢအသးကဆှီသ့ၣ်တဖၣ်န့ၣ် ကထံၣ်ဘၣ်ကစၢ်ယွၤလီၤ. အသးမ့ၢ်တကဆှီဝဲလံန့ၣ် တထံၣ်ဘၣ်ကစၢ်ယွၤဘၣ်. ဒ်တက့ၢ်လီၤ, လီၤတံၢ်လီၤ. Blessed are the peacemaker, peacemaker န့ၣ် ပှၤလၢအမၤဃူမၤဖိးတၢ်, ပှၤလၢအမၤဃူမၤဖိးတၢ်သ့ၣ်တဖၣ်န့ၣ်, ပှၤလၢအမၤဃူမၤဖိး ဘၣ်ဆိၣ်ဂ့ၤဝဲလီၤ. တဲဝဲဒၣ် peacemaker, for they will be called son of God. ပှၤလၢအမၤဃူမၤဖိးတၢ်သ့ၣ်တဖၣ်န့ၣ် တၢ်ကဘၣ်ကိးအီၤလၢ ယွၤအဖိခွါ, ယွၤအဖိခွါ, သုမ့ၢ်မၤဃူမၤဖိးတၢ်န့ၣ် တၢ်ဘၣ်ကိးသုလၢယွၤအဖိခွါ. Blessed are those who are persecuted because of righteousness. ပှၤလၢအဘၣ်တၢ်မၤအၢမၤသီအီၤ, မၤအၢမၤနးအီၤ, persecute, persecute စံးတၢ်ဒီး ပှၤလၢမၤအၢမၤနးအီၤသ့ၣ်တဖၣ်န့ၣ် အဘၣ်ဆိၣ်ဂ့ၤဝဲလီၤ လၢတၢ်တီတၢ်လိၤအဃိ, ပှၤမၤအၢမၤနးအီၤလၢတၢ်တီတၢ်လိၤအဃိသ့ၣ်တဖၣ်န့ၣ် အဘၣ်ဆိၣ်ဂ့ၤလီၤ. ပှၤသ့ၣ်တဖၣ်န့ၣ် ကဒိ for theirs is the kingdom of heaven. ပှၤသ့ၣ်တဖၣ်န့ၣ် ပထံၣ်န့ၢ်လၢအဝဲသ့ၣ်တဖၣ်န့ၣ်, အဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဝဲသ့ၣ်တဖၣ်န့ၣ် အဂ့ၢ်ဒ်အံၤ, မူခိၣ်အဘီအမုၢ်မ့ၢ်ပှၤတဖၣ်န့ၣ်အတၢ်လီၤ. မူခိၣ်အဘီအမုၢ်န့ၣ် ပှၤတဖၣ်န့ၣ်အတၢ်လီၤ. Blessed are you when people insult you, persecute you, and falsely say all kind of evil against you because of me. အဝဲအံၤန့ၣ် ဖဲအံၤန့ၣ် တဲဝဲဒၣ်လၢ insult you, ဒုၣ်ဒွဲၣ်, insult န့ၣ် ဒုၣ်ဒွဲၣ်, persecute န့ၣ် စံးအၢစံးသီလၢယဃိ, ဖဲန့ၣ် မၤအၢမၤနး, insult, persecute, falsely, falsely န့ၣ် စံးအၢစံးသီ, persecute န့ၣ် မၤအၢမၤနး, ဒီး insult န့ၣ် အဝဲန့ၣ်မ့ၢ်တၢ်လၢဒုၣ်ဒွဲၣ်တၢ်, ဒုၣ်ဒွဲၣ်တၢ် လၢ ယ့ၣ်ၡူးတဲဝဲဒၣ်လၢယဃိန့ၣ် ပှၤမ့ၢ်ဒုၣ်ဒွဲၣ်တၢ်လၢယဃိန့ၣ် နစံၣ်တဲၤတဲလီၤတၢ်နၤဧၢ, ပှၤကွၢ် ပှၤတဲနၤဧၢ ဒ်အံၤဒ်နုၤလီၤ, ပှၤတဂၤအံၤဒ်အံၤဒ်နုၤလီၤ, ဒီးပှၤတဂၤအံၤန့ၣ် စံၣ်တဲၤတဲလီၤတၢ်တမုာ်ဘၣ်လီၤန့ၣ် အဝဲန့ၣ်ယွၤကလုၢ်ကထါ, ယွၤကလုၢ်ကထါ ပှၤစံၣ်တဲၤတဲလီၤတၢ် သုပလဲၤစံးကၢ်န့ၣ်တသ့ဘၣ်, ပမ့ၢ်လဲၤစံး ပမ့ၢ်ဒုၣ်ဒွဲၣ်တၢ်န့ၣ် ပှၤတဂၤန့ၣ်အဘၣ်ဆိၣ်ဂ့ၤလီၤ. ပှၤတဂၤန့ၣ်အဘၣ်ဆိၣ်ဂ့ၤလံ နဲနၤလၢ တၢ်ကမၤသးနၤဒ်လဲၣ်လၢပတသ့ၣ်ညါဘၣ်. လၢတၢ်န့ၣ်အဃိတၢ်ဒီး ဘၣ်ဆိၣ်ဂ့ၤလီၤ. အဝဲတဲဒၣ်ဖဲအံၤန့ၣ်အိၣ်ဒံး all kind of evil against you, all kind of evil against you န့ၣ် တဲဝဲဒၣ် ကယဲၢ်တၢ်အၢတၢ်သီလၢယဃိ အဝဲန့ၣ် တၢ်ကဘျံးကဘျၣ်, တၢ်ကဘျံးကဘျၣ် တၢ်အၢတၢ် ကယဲၢ်တၢ်အၢတၢ်သီ အဝဲန့ၣ်သုဘၣ်ဆိၣ်ဂ့ၤလီၤ. Because of me, အဝဲအံၤန့ၣ် because of me, ပသ့ၣ်ညါ အဃိန့ၣ် သုဘၣ်ဆိၣ်ဂ့ၤဆိၣ်ဝါလီၤ. ဖဲအံၤန့ၣ် rejoice and be glad, and be glad, rejoice and be glad. သူၣ်ခုသးခု ဒီးသူၣ်ဖှံသးညီတက့ၢ်. Because great is your reward in heaven. အဂ့ၢ်ဒ်အံၤ, ပှၤမၤအၢမၤနးဝံလၢအအိၣ်လၢသုမဲာ်ညါတဖၣ်ဒ်န့ၣ်အသိးလီၤ. သုဝဲသ့ၣ်အံၤ သုမ့ၢ်ဟီၣ်ခိၣ် ဖဲ rejoice 12 န့ၣ် ပသ့ၣ်ညါလၢ ဖဲအံၤန့ၣ် တဲဒၣ် rejoice and glad because great is your reward in heaven, for it's the same way they persecute the prophets who were before you. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်လၢမူခိၣ်န့ၣ်ဒိၣ်ဝဲလီၤ. Reward in heaven, သုဘျုးအိၣ်လၢမူခိၣ်တၢ်ကဟ့ၣ်လီၤနၤ. ပှၤမၤအၢမၤနးဝံလၢအအိၣ်ထီၣ်လၢသုမဲာ်ညါတဖၣ်န့ၣ် ဒ်န့ၣ်အသိးလီၤ. ဖဲအံၤန့ၣ် persecute the prophets who were before you, လၢတချုးလၢသုမၤဒံးဘၣ်န့ၣ် တၢ်မၤအၢမၤနးပာ်လံလၢဝံသ့ၣ်တဖၣ်လၢအပူၤကွံာ်န့ၣ်န့ၣ်လီၤ. ဒီးမ်ယွၤကဆိၣ်ဂ့ၤက့ၤသု ဒီးဆိၣ်ဂ့ၤက့ၤယွၤကလုၢ်ကထါဝဲအံၤ, ဒ်သိးယွၤကအဲၣ်သု က့ၤကွၢ်က့ၤသု ဒီးသုကမၤတၢ်လၢယွၤတၢ်ဖံးတၢ်မၤလၢ တၢ်ဆီၣ်လီၤသး, တၢ်ဝံသးစူၤ, တၢ်သးကစီၣ်, တၢ်သူၣ်စူၤသးစူၤ လၢတၢ်ဖှီၣ်တၢ်ယာ်လၢသုဘၣ်ကွၢ်ဆၢၣ်မဲာ်အပူၤန့ၣ်တက့ၢ်. ဒီးလၢတၢ်သူၣ်ကၢ်သးလီၤသ့ၣ်တဖၣ်န့ၣ်တက့ၢ်. မ်ယွၤမ့ၢ်ကလဲၤတၢ်ဒီးသု, မ်ယွၤကအိၣ်ဒီးသုန့ၣ်တက့ၢ်. တၢ်ဘျုး.